ကဲနီၤ ဝဲနံၤဟါနၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဂီၤညါအံၤန့ၣ်န့ၣ်နီၤ ယအိၣ်ဒီးတၢ်ကစီၣ်တခါဘၣ်ဃးဒီး ယတၢ်ဟဲတိစၢၤမၤစၢၤဝဲဒၣ်နီၤ ပဖါတံၢ်ဖါဒဲး ဒီးပမုၢ်ဂၤ ခီဖျိလၢအဝဲမ့ၢ်ပှၤတဂၤလၢလၢ ကဲပှၤမုၢ် အၢပှၤလီၤတံၢ်လီၤတီၤလၢဟံၣ်ဖိဃီဖိနီၤ, ကဲဝဲပှၤဖှီၣ်ဖိယာ်ဖိ ဒီးဖိတအိၣ်လံၤတအိၣ်နီတဂၤဘၣ်, အဝဲနီၢ်ကစၢ်ဒၣ်ဝဲအိၣ်ဒီမိၢ်ဝၤခံဂၤလီၤ. ဒီးပှၤလၢသူၣ်အိၣ်သးအိၣ်ဒီးတိစၢၤမၤစၢၤန့ၣ် ပကိးအမံၤလၢမုၢ်ဂၤအဲလံကံၣ်မိၢ်နီၤ, ပသရၣ်မုၣ်အဲလံကံၣ်မိၢ်, သရၣ်မုၣ်သလ့ကံၣ်, ဒီးအဝဲဟံၣ်ဖိဃီဖိ ဒီးတၢ်အိၣ်ဖှိၣ်ဖိလံၤသ့ၣ်တဖၣ် ပာ်ဖှိၣ်ထီၣ်လီၤအသးဒီး ဆှၢလီၤဝဲဒၣ်တၢ်မၤဘူၣ်ဆူယစုပူၤ ခံကလး ဒီး ယဃ့အီၤလၢခံမၢ လၢယကမၤစၢၤဝဲဒၣ်ပှၤဖှီၣ်ဖိယာ်ဖိန့ၣ်လီၤ. ဒီးလၢတၢ်ခံမၢအံၤန့ၣ်န့ၣ် ပပှ့ၤဝဲဒၣ်လၢာ်ဝဲဒၣ်ခံမၢဒီး92ဘးမး, အါထီၣ်ဝဲဒၣ်92ဘး, ဒီး လၢတၢ်ဟဲတဘျီညါန့ၣ်န့ၣ် ပဟဲစိာ်န့ၢ်အီၤဒီး အန့ၣ်ယၣ်ဖိတဘ့ၣ် ဒီးအံသၣ်မိၢ်ဂ့ၤသၣ် ဒီးသိဒီးချါဒီးညၣ်ဒၢ ဘီဘုသၣ်တထါ ဘီဒီး အန့ၣ်စဒီးအုၣ် သိပဲဝၢ်မတၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပစံးဘျုးဘၣ်စ့ၢ်ကီးနီၤ ပသရၣ်မုၣ်အဲလံကံၣ်မိၢ် ဒီးဟံၣ်ဖိဃီဖိဒီး တၢ်အိၣ်ဖှိၣ်ပှၤဖံးသကိးမၤသကိးတၢ်ကိးဒံနီၢ်ဂၤဒဲး, ခီဖျိလၢသုမ့ၢ်ပှၤသ့ၣ်တဖၣ်လၢအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤဒီးအဲၣ်ဘၣ်ပှၤဖှီၣ်ဖိယာ်ဖိ ဒီးတိစၢၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်အဃိန့ၣ်န့ၣ် ပဆၢဂ့ၤဆၢဝါစ့ၢ်ကီးနၤ ဒီးနဟံၣ်ဖိဃီဖိကိးဒံနီၢ်ဂၤဒဲး, ဒီးနပှၤလၢဖံးသကိးမၤသကိးတၢ်ဒီးနၤကိးဒံနီၢ်ဂၤဒဲးလၢ နကပှဲၤဒီးတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်အီၣ်ကုၢ်အီပှဲၤ ပှဲၤဒီးတၢ်ဂံၢ်တၢ်ဘါ ဒီးခရံာ်အိၣ်ဖျဲၣ် ဒီးနံၣ်ထီၣ်သီ နံၣ်သီလါသီကဟဲစိာ်န့ၢ်နၤတၢ်သူၣ်ဖှံသးညီ ကိးဒံနီၢ်ဂၤဒဲးမ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်အဒိၣ်န့ၣ်အါန့ၣ်လီၤ. လၢလီၢ်ခံန့ၣ်န့ၣ် ပဆၢလၢ ပတံၤမ့တမ့ၢ်ပမုၢ်ဂၤနီၤ ကစံးဘျုးက့ၤသး ပမုၢ်ဂၤစိရိဖံနီၤ ပဝဲစိရိဖံနီၤ တစဲးဖိ လၢအတၢ်ဟ့ၣ်လီၤဝဲဒၣ်တၢ်မၤဘူၣ်လၢဟဲ ပှ့ၤန့ၢ်နၤတၢ်အံၤမးနီၤ ပဟ့ၣ်လီၤက့ၤနၤ လၢနကတိၤစံးဘျုးဂၤတစဲးမး အကိးလၢမုၢ်ဂၤစိရိဖံနီၤ တဲလီၤလၢတၢ်ဘျုးတၢ်ဖှိၣ် ဖိဒိၣ်ကၢ်ဒ့ ဖိဒိၣ်ကၢ်ဒ့ မၤဘူၣ်မၤဘါဝဲ မၤထီၣ်ထီ ဟဲဆံးတၢ်ဆူးတၢ်ဆါ ဟဲဆံးတၢ်ဆူးတၢ်ဆါကိးတံၢ်ကိးဂၤ ဖိဒိၣ်ကၢ်ဒ့ တၢ်တဖုတဖု ကူဒီးဒိၣ်နီၤ မၤစၢၤဟဲလီၤ ကတံၢ်သးတၢ်ဒီးဖိဒိၣ်ကတံၢ်ဒိၣ်ဒီး မၤစၢၤပှၤဒီး ပှၤပှၤကစၢ်ကညီပှၤဒီး မၤစၢၤပှၤကတံၢ်သးတၢ် တၢ်ဘျုးတၢ်ဖှိၣ်သီဂီၢ်တက့ၢ်သ့နီၤ တၢ်ဘျုး တၢ်ဘျုး တၢ်ခဲန့ၣ်န့ၣ်နီၤ ပဃ့ကညးစ့ၢ်ကီးလၢပဝဲၢ်ပိာ်လိာ်အနီၢ်ကစၢ်ဒၣ်ဝဲန့ၣ် ကကတိၤစံးဘျုးစံးဖှိၣ်တၢ်တစဲးဖိမးနီၤ ကလဲၤကတိၤစံးဘျုးစံးဖှိၣ်တၢ်တစဲးဖိ လၢတဘျီညါအံၤ အဝဲဖံးသကိးမၤသကိးတၢ်ဒီးပှၤလၢတလးညါအံၤမးနီၤ တၢ်ဘျုးနီၤ တၢ်ဘျုး အဖံစိရိဖံဧါ မ့ၢ် ဖံစိရိဖံ လၢ မၤစၢၤ ထံဟံၣ်ဖိဃီဖိတဒူၣ်အံၤဒီး ဒ်သိးလၢ ကၠီဖီလာ်တဲန့ၣ်နီၤ ဒီး ဖါတံၢ်တဂၤအံၤ ဒီးအမူဒါဒီး အတၢ်အိၣ်မူဒီးနၤကျံၤက့နီၤ ဖါတံၢ်ဒီးအိၣ်ဒီးတၢ်ဆါနီၤ လၢအလိၤ လၢအမၤတၢ်ဖံးတၢ်မၤတၢ် ကိးညၣ်တစဲးဒီးအိၣ်ဝဲဒၣ် အမုၢ်ဂၤနီၤ ခဲအံၤဒီး အဝဲ ဖိလံၤတအိၣ်ဘၣ် နံၣ်ဘၣ်လီၤစၢ်လၢအဖိတအိၣ်လံၤတအိၣ်နီတဂၤဘၣ် အခဲတၢ်ကီတၢ်ခဲဘၣ်လီၤဂီၢ်က့နီၤ အဃိန့ၣ် ဒ်သိးတၢ်မၤစၢၤခါဒီး အဝဲကဟ့ၣ်ဂံၢ်ဟ့ၣ်ဘါဝဲဒၣ် ဒ်သိးလၢအဝဲကအိၣ်မုာ်အိၣ်ခုၣ်ဒီးပှၤ လၢဟံၣ်ပူၤဃီပူၤဖဲအံၤနီၤ တၢ်ကဘၣ်ဝဲဒၣ် ကတိစၢၤမၤစၢၤဒီး ပဟံၣ်ပူၤနီၤ စီၤဝီပူၤ လၢတၢ်ဖံးတၢ်မၤ တၢ်မၤဘူၣ်မၤဘါအိၣ်တဘျီတဘျီ ဒ်န့ၣ်နီၤ ဒီးပစံးဘျုးစံးဖှိၣ်ဘၣ်ဒိၣ်မးနီၤလၢ ဖံစလိဖံနီၤ မၤစၢၤတၢ်တခါအံၤနီၤ တၢ်ဘျုး